နီၤ, ဖီမဲဒ်, ဖီမဲလၢ, ကွၢ်လၢ, လၢအံၤ, ယဆၢမုၢ်လၢ်လၢ ကဘၣ်မးနီၤ, အမ့ၢ်ဘၣ်န့ၣ်နီၤ, ယကမၤစၢၤဝဲဒၣ်ယပှၤကလုာ်ပှၤကညီနီၤ, အိၣ်အံၤမ့ၢ်ဂ့ၤ အိၣ်ဘိမ့ၢ်ဂ့ၤအဃိဒီး ယကမၤစၢၤမးနီၤ, ယဖီမ့ၢ်ဧါ, အဝဲတနွံ အဝဲတနွံခံနွံန့ၣ်တဘျီနီၤ, ယဖီလၢနီၤ 40 ယံာ်နီၤ, အဃိဒီး အိၣ်ယဆၢမုၢ်လၢ်လၢ ကစၢ်ယွၤကဆိၣ်ဂ့ၤဘၣ်ယၤ, ကစၢ်ယွၤကမၤလၢပှဲၤန့ၢ် ယတၢ်လိၣ်ဘၣ်သ့ၣ်တဖၣ်နီၤ, အဃိဒီးပှၤလၢ ယခိၣ်ယဃၢၤပှၤဂီၢ်မုၢ်သ့ၣ်တဖၣ်လၢ အနာ်န့ၢ်သ့ၣ်တဖၣ်နီၤ, ယဆၢမုၢ်လၢ်လၢ ကစၢ်ယွၤ ကဆိၣ်ဂ့ၤဘၣ်ယၤ, ကစၢ်ယွၤက အံးလီၤကွၢ်လီၤဘၣ် ယခါဆူညါန့ၣ် မ့ၢ်ယတၢ်ဆၢမုၢ်လၢ်လီၤ. ယဝဲမဲဒ် မ့ၢ်ယဖီညါလၢလၢညါ ယညါဘီၣ်တခါနီၤ, ဖဲ ယမၤတၢ်မၤခါန့ၣ်နီၤ, ယဖီညါလၢညါဒီဒူၣ်နီၤ, အဃိဒီးနီၤ ယဆၢမုၢ်လၢ်လၢအကဘၣ်လီၤနီၤ, မ်ယွၤဆိၣ်ဂ့ၤဘၣ်သုထီဘိန့ၣ်တက့ၢ်နီၤ.